ဟါလၢအဂ့ၤ ဟါလၢအဂ့ၤတဘျီကဒီး ဂီၤမီၢ်တကိးဒီပုၢ်ဝဲၢ်ကညီဖိ, မိၢ်ပၢ်ဖံဖု ဖိနၢ်သရၣ်သမါ တံၤသကိးဖိဒိၣ်ကၢ်လံ လၢဟ့ၣ်ဂံၢ်ဘါယၤလၢတၢ်ကစီၣ်ဒီးတၢ်ပဲာ်ထံနီၤဖး, မူခိၣ်စူၤတကဲး, လီသဲမူခိၣ်စူၤ အခိၣ်လၢထးဝါဒီး ယဘၣ်တဲဒၣ်ကလုၢ်မ့ၢ်ဒိၣ်ကဲး ကြၢးဘၣ်လၢတၢ်ယီၤထီၣ်တၢ်ဂၢၢ်ခါလံ မူခိၣ်စူၤမ့ၢ်စူၤလီၤ. ပှၤဘုဒုးမဲထီၣ်ဒီဒူၣ်, ထၢက့ၤတသ့ဘၣ် ကူးဝံၤတဒူၣ်န့ၣ်မဲထီၣ်, ပှၤဘၣ်ဟးက့ၤ ကၠီဝဲလိလီၤက့ၤလၢဒၢးဖီလာ်ဒၢးပူၤ အသ့ၣ်ညါဘၣ်နၢအုးကယါ, အဝဲမ့ၢ်တၢ်ကီတၢ်ခဲလၢကလံၤသီၣ်ဂီၤစ့ၢ်ကီးန့ၣ်လီၤ. တၢ်ကစီၣ်တခါလၢယကဟဲပာ်ဖျါထီၣ်ဂ့ၤဒီပုၢ်ဝဲၢ်ဘၣ်ဃးလၢထံရူၢ်ကီၢ်သဲး ကၣ်မၢ်, တၢ်ကစီၣ်ဘၣ်ဃးလၢကၣ်မၢ် ထံရူၢ်ကီၢ်သဲးတကပၤ လၢအခိၣ်တီကွဲးလီၤဝဲဒၣ် တနံၤညါအံၤ 14 သီ ဖဲမုၢ်ထူၣ် 12 နၣ်ရံၣ်ဒီး 42 မံးနံး တယံာ်ဒံးဘၣ်, ဒီးစံးဝဲဒၣ်အခိၣ်တီန့ၣ် ณัฐพงษ์ ขีดเส้นรัฐบาลอนุทิน เปิดสภาสมัยวิสามัญก่อน 12 ธันวา หากนิ่ง เจอซักฟอกแน่ မ့မ့ၢ်လၢပကတဲလၢကညီကျိာ်န့ၣ် တဲဝဲဒၣ် สส. ณัฐพงษ์ ณัฐพงษ์ ကွဲးနီၣ်န့ၢ်ဝဲဒၣ် ပာ်ပနီၣ်ဝဲဒၣ် ကီၢ်ခိၣ်အနုထံ အစ့ အပျံၤ, ယကွဲးလီၤန့ၢ်တၢ်ဆၢကတီၢ် ပာ်ပနီၣ်ဝဲအတၢ်ဆၢကတီၢ် မၢအိးထီၣ်တၢ်အိၣ်ဖှိၣ် ကၠီၣ်တဲၣ်ကိးဝဲ วิสามัญ တၢ်လၢ วิสามัญ န့ၣ် တၢ်အိၣ်ဖှိၣ်တဘျီလၢတၢ်တၢၣ်ပီၣ်တၢၣ်ပီ တၢ်ကဆှၢထီၣ်တၢ်ဂ့ၢ်တၢ်ကျိၤအပတီၢ်, မ့မ့ၢ်လၢ สามัญ สมัยสามัญ တၢ်အိၣ်ဖှိၣ်ဖးဒိၣ်ကဒီးန့ၣ် အဝဲန့ၣ်မ့ၢ်တၢ်ဆၢတဲာ် တၢ်အီၣ်သံအီၣ်မံလီၤ. ပကတဲမးဒ်န့ၣ်, ဒီး ณัฐพงษ์ န့ၣ် စံးဝဲဒၣ်လၢ ကီၢ်ခိၣ်အနုထံ မ့ၢ်တအိးကိးတၢ်အိၣ်ဖှိၣ် မ့ၢ်တအိးထီၣ်တၢ်အိၣ်ဖှိၣ်လၢဘျီၣ်ဒိၣ်ပူၤ တချုးတုၤ 12 သီ လါ December ธันวา ဘၣ်န့ၣ် ပဝဲဒၣ် พรรคประชาชน People's Party ပကပဲာ်ဝံပဲာ်နါနၤတမ့ၢ်ဘၣ်နီၤ, ပကအိးဖျါထီၣ်ပဒိၣ်အခံကိဒီးပှၤ ပဒိၣ်ဖးဒိၣ်လၢအဘၣ်ထွဲဘၣ်ဃးဒီး scammer scam center သ့ၣ်တဖၣ် ဘၣ်မတၤဒုလီၤ အိးထီၣ်ဂ့ၤတအိးထီၣ်ဂ့ၤ တၢ်သံကွၢ်အိၣ်ဝဲ နသ့ၣ်ညါတၢ်ကမၣ်ဘၣ်မနုၤ နကတိၤတဘူၣ်. အဝဲဒၣ်အံၤ ထဲ ณัฐพงษ์ เรืองปัญญาวุฒิ န့ၣ် အဝဲမ့ၢ်ဝဲဒၣ် opposition အခိၣ်တဂၤ หัวหน้าฝ่ายค้าน နီၤ ဒီးမ့ၢ်စ့ၢ်ကီးဝဲဒၣ် People အခိၣ် ဖးက့ၤတဂၤအခိၣ်နီၤ, အဝဲဒၣ်အိၣ်ဒီးတၢ်ဒိးတကဲးလၢကဘှီဘၣ်က့ၤထံကီၢ်အတၢ်ဘျၢလၢအပၢပြးထံကီၢ်တဘ့ၣ်အံၤ, အဝဲတၢ်ဒိးတကဲးန့ၣ်အိၣ်တခါ, အဝဲသ့ၣ်ညါဝဲပဒိၣ်ပပှၢ်သ့ၣ်တဖၣ် လၢအပၢထံအီၣ်ကီၢ်န့ၣ် အတၢ်ကမၣ်ဒီဒူၣ်, မ့မ့ၢ်လၢတၢ်ဘျၢတခါအံၤ ဘၣ်တၢ်ကတဲာ်ကတီၤဒီး okay အီၤတဘျီဃီန့ၣ် အဝဲဒၣ်န့ၣ် တၢ်ကီတၢ်ခဲတအိၣ်ဘၣ်. အဝဲထံၣ်ဝဲတၢ်ဘျုးတၢ်ဖှိၣ် ပှၤမၤတၢ်ကမၣ်န့ၣ် နလဲၤဟ့ၣ်က့ၤတၢ်ကမၣ်ဆူအမဲာ်ညါ 2 နံၣ် 3 နံၣ်သ့လီၤ. တၢ်ရ့ဒိၣ်လၢထံကီၢ်တၢ်ဘျၢတဘ့ၣ်လၢ အဆူၣ်တလၢဒီး အတကြၢးတဘၣ်ဘၣ်မၤကြၢးမၤဘၣ်မၤက့ၤထဲသိးတုၤသိး အကၢ်တလၢတဘၣ်မၤထံၣ်ထီၣ်, တၢ်ခွဲးတၢ်ယာ်သ့ၣ်တဖၣ်ကြၢးအိၣ်ဒ်လဲၣ်, ကြၢးအါကြၢးစှၤ, ပှၤအဲၣ်ဒိး ဘှီဘၣ်က့ၤဒီဒူၣ်ဒီထၢ, ဖးက့ၤကီဖးက့ၤထံၣ်ဝဲလၢအတဘၣ်ဘၣ် ဘၣ်ဆၣ်ဟူးဂဲၤဝဲတဘူၣ်ဘၣ် တၢ်ဒိၣ်စိဒိၣ်ကမီၤအိၣ်ဒံးဝဲတဘျုးကပၤ, မ့မ့ၢ်လၢအနုထံကပၤဒီး ထံၣ်ဝဲဒၣ်လၢတအဲၣ်ဒိးမၤဘၣ်နာ်က့ ခီဖျိဝဲဒၣ်လၢ พรรคประชาชน ဟ့ၣ်အီၤ အမးလၢကထီၣ်ကဲဝဲဒၣ် ယူၤထီၣ်န့ၢ်အစုအဃိသတးန့ၣ် အဝဲအိၣ်ဒီးတၢ်အၢၣ်လီၤ MOA မ့ၢ်တမၤထွဲဝဲဘၣ်န့ၣ် ฝ่ายค้าน လၢအမ့ၢ် ณัฐพงษ์ လၢအမ့ၢ်အခိၣ်န့ၣ် ကကူၣ်ဖျါထီၣ်နဂ့ၢ်ဒီး ကကတိၤ debate ဝဲဒၣ်ပဒိၣ်သ့ၣ်တဖၣ်အဂ့ၢ် ဒီးကလီၤတဲာ်ကွံာ်ဝဲဒၣ်န့ၣ်လီၤ. ပဟီၣ်စးဟီၣ်ဒဲးဝဲသးဒီဝဲန့ၣ်, မ့မ့ၢ်ယဲဒၣ်ယကတဲတၢ်ကစီၣ်တခါအခိၣ်တီလၢ สส. ณัฐพงษ์ ဒွဲၣ်ကဲၤထီၣ်ဝဲဒၣ် ကီၢ်ခိၣ်အနုထံအခံကိဒီးမ့ၣ်အူ, ဒွဲၣ်ထီၣ်ဝဲဒၣ်အခံပူၤဒီးမ့ၣ်အူဘျီ ကဘၣ်ကိၢ်ဝဲဒီး ယတမၤဘၣ်ဒီး ပှၤမ့ၢ်ပၢယၤဒီး ယပျဲပဒိၣ်ဖးဒိၣ်လၢယခီၣ်ထံးတဘျုးဂၤ မၤတၢ်ကမၣ်ဘၣ်ဃးဒီး scam center ဒီး ကဘၣ်ဟးဂီၤကွံာ်ဒီးယၤ ယကဘျးဝဲဒၣ် ယထံၣ်ပှၤမၤတၢ်ကမၣ် ဒီးယပာ်ထီၣ်လၢပဒိၣ်ဖးဒိၣ်ဒံး, ယကွၢ်ကပာ်မူဒါ ယတတီဒီးယမူဒါလီၢ်လၤဘၣ် အဝဲဒၣ်န့ၣ် ယတၢ်ကမၣ်ဖးဒိၣ်အိၣ်စ့ၢ်ကီး, ယတကြၢးကဲခိၣ်ကဲနၢ်ဘၣ်, ဒီးယကဲန့ၢ်ဆူၣ်တၢ်ကဟ့ၣ်ယၤတၢ်ကမၣ်တၢ်မတၤဒုလဲၣ်, ကဆၢတဲာ်ယတၢ်ကမၣ်လၢ တစိၤယသး မ့ၢ်ပှဲၤနံၣ်လဲၣ်လၢ ယတဘၣ်ကဲခိၣ်ကဲနၢ်လၢၤဘၣ် အဝဲဒၣ်န့ၣ် တၢ်ကအီၣ်လီၤစ့ၢ်ကီးယၤလီၤ. တၢ်ကဟ့ၣ်ယၤတၢ်ကမၣ်တဘျုးပၤလီၤ. အဝဲခံကိၢ်ကကိၢ်ထီၣ်စ့ၢ်ကီးန့ၣ်လီၤ. တၢ်ဂ့ၢ်ဝဲမ့ၢ် နထဖုံ ရၢပၣ်ယၤဝုတ် ဟဲကတိၤဆိဝဲဒၣ် ဒ်သိးလၢကီၢ်ခိၣ်အနုထံ ชาญวีรกูล သုတသးပ့ၤနီၣ်အတၢ်အၢၣ်လီၤတဂ့ၤ, ကကိးအိၣ်ဖှိၣ်ဆိဝဲဒၣ်လၢ ก่อนวันที่ 12 ธันวาคม တချုးတုၤလၢ December 12 သီဘၣ်န့ၣ်, မ့ၢ်ကိးအိၣ်ဖှိၣ် December 12 သီ တုၤမ့ၢ်တကိးအိၣ်ဖှိၣ်ဘၣ်န့ၣ် နထဖုံ ဖံဖၢအဖါတံၢ်မ့ၢ်ဂ့ၤ ဖုၣ်ထါအဖါတံၢ်မ့ၢ်ဂ့ၤ ကကတိၤ သူၣ်ဖျါထီၣ်ဝဲဒၣ်ခိၣ်နၢ်ဖးဒိၣ်သ့ၣ်တဖၣ်အခံကိၢ် ဒီးတၢ်ပၢတၢ်ပြးန့ၣ် ကဘၣ်စတီးဝဲသး ကဘၣ်လီၤဃီဝဲစ့ၢ်ကီးန့ၣ်လီၤ. ဒီးမ့ၢ်မၤထွဲဝဲဒ်သိးလၢအမၤ MOA တၢ်အၢၣ်လီၤဒီးဖး ပှၤခံဖုမၤတၢ်အၢၣ်လီၤန့ၣ် အဝဲဒၣ်ကပူၤဖျဲးဝဲ ဖဲ 4 လါတီၢ်ပူၤဒီးတၢ်မၤမ့ၢ်စ့ခဲလၢာ်ခဲဆ့န့ၣ် ကီၢ်ခိၣ်အနုထံ ကကတိၤလီၤတၢ်လၢကီၢ်ကၠီၣ်တဲၣ်ပူၤဒီး ကပာ်လီၤက့ၤတၢ်ပၢတၢ်ပြး အးလီၤက့ၤတၢ်စိတၢ်ကမီၤလၢထံဖိကီၢ်ဖိစုပူၤ ဒီးပၢဆှၢတၢ်ကမံးတံာ် တၢ်ဃုထၢခိၣ်နၢ်ကဖီၣ်ထီၣ်က့ၤဝဲဒၣ်မူဒါန့ၣ်လီၤ. နၢ်ပၢၢ်နီၤဒီပုၢ်ဝဲၢ်. မ့မ့ၢ်ဒ်န့ၣ်န့ၣ် ဘၣ်တၢ်သံကွၢ်ဝဲဒၣ် စီၤစီၤ ထဲနထဖုံ လၢတၢ်ကစီၣ်တနံၤ ဖုၣ်ထါအဖါတံၢ်ဆဲးကျိးနၤက့ဧါ လၢကမၤလီၤတဲာ်ဝံၤပဒိၣ်ဖးဒိၣ်လၢဘၣ်ဃးဒီး scan center န့ၣ် က debate အဂ့ၢ်လၢတၢ်အိၣ်ဖှိၣ်ပူၤ ထဲနထဖုံစံးဝဲ ဆဲးကျိးလိာ်သးကစီဒီလီၤ. ဘၣ်ဆၣ်တၢ်အရ့ဒိၣ်အဓိကဖးဒိၣ်န့ၣ် မ့ၢ်ဝဲဒၣ် တၢ်ဘှီဘၣ်က့ၤထံကီၢ် รัฐธรรมนูญ တဘ့ၣ်လၢအပၢထံကီၢ်အံၤ တၢ်ဝံၤမး ပှၤမၤတၢ်ကမၣ်န့ၣ် ပဟံးစုကွၢ်မဲာ် ပဟ့ၣ်က့ၤအတၢ်ကမၣ်လၢခံသ့လီၤ. တချုးတုၤလၢ ပဒိၣ်တဖုအထၢမလၢ်ဘၣ် တၢ်ဘျၢတခါမ့ၢ်တဘၣ်တၢ်ဆၢတဲာ်အီၤဒံးဘၣ်န့ၣ် အဝဲဒၣ်န့ၣ် တၢ်ကဲထီၣ်သးကခါထီၣ်ကီၢ် ကလဲၤခါဆူညါတညီဘၣ်န့ၣ်လီၤ. ဒီးပှၤမၤတၢ်ကစီၣ်သံကွၢ်ကဒီးဝဲဒၣ် ထဲနထဖုံ ရၢပၣ်ယၤဝုတ် စီၤစီၤထဲ နမ့ၢ် debate ကီၢ်ခိၣ်ဒီးအပှၤသ့ၣ်တဖၣ်တၢ်ဂ့ၢ်န့ၣ် တၢ်ဂ့ၢ်လၢအကိၢ်ကိၢ်လၢၤလၢၤလၢ ဒွးလၢကမၤလီၤတဲာ်အီၤလၢတၢ်ကမၣ်ပူၤန့ၣ် မ့ၢ်တၢ်ဂ့ၢ်နမတၤတဒုလဲၣ်လၢနကတီၣ်ထီၣ်ဒီး debate အဂ့ၢ်အကျိၤ စီၤစီၤထဲနထဖုံစံးဝဲဒၣ် မ့ၢ်ဝဲဒၣ်ဘၣ်ဃးလၢ ကရ့ ပှၤခိၣ်ပှၤနၢ်လၢအဘၣ်ထွဲဘၣ်ဃးဝဲဒီး scammer scam center ဒီး call center သ့ၣ်တဖၣ်အံၤန့ၣ်လီၤ. အဝဲဒၣ်န့ၣ်တုၤလၢပကုၢ်ထီၣ်အမံၤအသၣ်အခံပူၤဒီးပကတိၤ အတၢ်ဟဲနုာ်အဂ့ၢ်ဒီးတၢ်အုၣ်သးအိၣ်တဘျီဃီန့ၣ် ပနၢ်သပှၢ်ကတၢၢ်လၢထဲလၢ ပစီၤစီၤ ပဘျီၣ် member အကရူၢ်လၢအအိၣ်ဝဲဒၣ်လၢ People အဖါတံၢ်ပူၤန့ၣ် မ့ၢ်ယူၤထီၣ်စုန့ၣ် အနၢၤတၢ်တထံၣ်ဃီလီၤ အနီၣ်ဂံၢ်အါ ဒီးပှၤသ့ၣ်တဖၣ်ကလီၤတဲာ်ဝဲ ဒီး ဖုၣ်ထါအပှၤကယူၤထီၣ်စၢၤပစုဒီဒူၣ်, ဒီးဖဲဖုၣ်ထါအဖါတံၢ် debate ခိၣ်နၢ်သ့ၣ်တဖၣ်တၢ်ဂ့ၢ်န့ၣ် ပဝဲဒၣ် พรรคประชาชน People အဖါတံၢ်စ့ၢ်ကီး ပကဆီၣ်ထွဲအီၤ စံၣ်ဝဲတပူၤဘၣ်. တမ့ၢ်လၢပဟဲဟံးန့ၢ်ဝဲထံကီၢ်တၢ်ဘျၢ รัฐธรรมนูญ တဘ့ၣ် ပဟဲပာ်လီၤဒ်သိးတၢ်ဒိးတကဲးလၢကဒိးသံအသးတမ့ၢ်ဘၣ်. မ့ၢ်တၢ်လၢအရ့ဒိၣ်လီၤ. နထဖုံစံးဝဲဒၣ်ဒ်န့ၣ် အဃိသတးထံကီၢ်တၢ်ဘျၢတၢ်ခွဲးတၢ်ယာ်ယံာ်ယံာ်မးအိၣ်တဘျီလီၤ. ဘၣ်ထံးဘၣ်ဒီပှၤထံဖိကီၢ်ဖိ ပှၤသူၣ်စၢ်သးဘီၣ် ပှၤတၢ်ခွဲးတၢ်ယာ်ကလုာ်ကလုာ် မ့ၢ်ဝဲထံကီၢ်အတၢ်ဘျၢတဘ့ၣ်လၢကလူၤဒိသံဝဲဒၣ်ပှၤလၢအထံၣ်တၢ်တဒ်သိးဘၣ် တလီၤပလိာ်ဘၣ်သ့ၣ်တဖၣ်, မ့ၢ်ဝဲထံကီၢ်အတၢ်ဘျၢတဘ့ၣ်လၢဟ့ၣ်ဝဲဒၣ်ပှၤဒိၣ်စိဒိၣ်ကမီၤကခူအီၣ်ဝဲမၤသံ ပှၤလၢအဆံးအပတီၢ်ဖုၣ်သ့ၣ်တဖၣ် အရ့ဒိၣ်ဒိၣ်မးလၢပကဘၣ်ဘှီဘၣ်က့ၤအီၤလၢအကြၢးအခဲးန့ၣ်လီၤ. ထံကီၢ်ခိၣ်နၢ်မ့ၢ်ဂ့ၤနာ်က့ဖဲလဲၣ်ဂ့ၤ, အတၢ်တီတၢ်လိၤဂ့ၤ, တီနာ်က့ဖဲလဲၣ်တီ, ထံကီၢ်တၢ်ဘျၢမ့ၢ်မၤသးဒ်အံၤန့ၣ် ထံကီၢ်လဲၤထီၣ်လဲၤထီတသ့ဘၣ်. တၢ်တီတၢ်လိၤတၢ်ထံၣ်တီတုၤတီၤကဲထီၣ်ဝဲအသး ကီဝဲဒၣ်ဒိၣ်မးန့ၣ်လီၤ. အဝဲတၢ်ကစီၣ်တဲဝဲဒၣ်ပှဲၤအံၤလီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ, စံးဘျုးဒီပုၢ်ဝဲၢ်ကိးဒံကိးဂၤဒဲး ကွဲးဒီးတၢ်ယူးယီၣ်ပာ်ကဲတၢ်ဘျုး.